တအိၣ်တမ့ၢ်ဘၣ် မိၢ်ပၢ်တၢ်အဲၣ် ဃုကွၢ်ဒီးဟီၣ်ခိၣ်ဒီဖျၢၣ်အံၤ Entertainment စးထီၣ်လၢနီၢ်ဒိၣ်ဒီးဟးသံဒီးဟးဒိၣ်ဖဲ တပာ်ကျီတပာ်ကျဲ မိၢ်ပၢ်တၢ်အဲၣ် ခဲအံၤပကလဲၤဟးလၢခဲနၤဆိတၢ်တဘျီမး ယကပျးသံအဝဲဒၣ် ဟဲတုၤလၢ Minnesota ကဘီယူၤဘျီမး ပလဲၤမ့ၢ်တုၤလၢ ကဘီယူၤဘျီမး ကပျးသံမး ခဲအံၤအဝဲဒၣ် ဟဲဒိးဝဲဒၣ်ဃီအံၤမး တၢ်အံၤကၠီယၤ free လီၤ ဟဲဒိးဃီမး ပကလဲၤဒိးကဘီယူၤလီၤ ဘၣ်အိၣ်ဖှိၣ်ဒံး တကဲးဖိမ့ၢ်လဲၤမ့ၢ်တုၤ ပကပျးသံ ပဒိးဒီးဒိးအသီတဘိလံမး ယပျးသံ ဝဲဒၣ် ကဘီယူၤဘျီမး ဝဲကဲဖဲဒိးဒီး ဟဲဖဲ Minnesota ပှ့ၤဒီးမးတခါအံၤ ခဲလၢာ်ဝဲလီၤကဘီယူၤဘျီဝံၤလံ ဝဲလီၤကဘီယူၤဘျီဝံၤလံ ခဲအိၣ်ခိးဝဲဒၣ်ကဘီယူၤ လဲၤထီၣ်တ့ၢ်လံဘၣ်အံၤ ပဝဲနုာ်လီၤခဲလီၤမး ပလဲၤမ့ၢ်တုၤလၢ Los Angeles လီၤ ခဲတုၤကဘီယူၤဘျီလံမး ဘၣ်အိၣ်ခိးဝဲဒၣ်ကဘီယူၤ ဖးထီၣ်မ့ၢ်တုၤလၢ Welcome aboard Delta Flight 982 out to LAX. ကၠိဝဲလၢ Los Angeles ပလဲၤမ့ၢ်တုၤ Los Angeles လီၤ ပကပျးသံမး မ့ၢ်လၢတုၤလီၤ ပျးသံ မ့ၢ်တၢ်ဘိတကဲလီၤ မုၢ်နၤတဒိၣ်ဘၣ် အိၣ်လီၤထဲ ပျီကဘၣ်လီၤဘၣ် လုၢ်ကဘီယူၤ ဒိးဒိး ခဲအံၤ အဝဲဒၣ် ယအိၣ်ခိးဝဲဒၣ်ကဘီယူၤလဲၣ် ကဘီယူၤခံဘ့ၣ်တဘ့ၣ်မး လၢကလဲၤဝဲဒၣ်လၢအဝဲ Canada အဲၣ်ဒိးမး ဘၣ်အိၣ်ခိးဝဲဒၣ် အဝဲ ခံနၣ်ရံၣ်ဘျဲၣ်အဃိန့ၣ် ပမ့ၢ်လဲၤမ့ၢ်ဒိးထီၣ် ပမ့ၢ်ဒိးထီၣ် တုၤလၢ Canada လံ တုၤလၢ Canada လံ ခဲဒုးဟဲတုၤလၢ Canada ကဘီယူၤဘျီ ပျးဒုး Canada တၢ်အိၣ်သး အါလီၤတၢ်ကျဲ ဘၣ်လဲၤဃုဝဲဒၣ်အဝဲ ကဘီယူၤဘျီမး No internet, man. No internet. ယဟဲတုၤလၢအဝဲ Canada အဝဲကဘီယူၤဘျီလံမး ကၠိဖိကလဲၤဝဲလီၤ Canada အဝဲ တၢ်လီၢ်လီၤ ဟဲအိၣ်ခိးဝဲဒၣ်ထဲမး ဘၣ်ခိးဒံးကၠိဖိန့ၣ် ပျးသ့လၢမ့ၢ်လဲၤတုၤလၢအဝဲ Canada City. Peace, peace. ယဲန့ၣ် ဟဲပျးသ့ ဟဲမ့ၢ်လဲၣ် basketball, football, football မ့ၢ်ဒိၣ် Canada တၢ်လီၢ်ဒီး တၢ်ဟဲယၤမ့ၢ်ဒိၣ်လီၤမ့ၢ် အိၣ်ဒီးတၢ်ဟီၣ်ဖဲ ခံဒံဖးဒ့လီၤလၢ Canada လၢဘီယူၤဘျီ ဒ်ဒ် တၢ်ဒ်အဖးမးလၢ Canada လံဒီး အဝဲ ဟဲဒုးဘၣ်ကၠိတၢ်ယၤဘျီ ဘၣ်ဟးကျိၤအီၤဒီး ဘၣ်ဟးကွၢ် ဘၣ်ဟးလၢကျဲ သုးခိၣ်လီၤဒီး အဃုအိၣ်တဲမးကဲ အဃုဝဲဒၣ် တဲတဘၣ်ယၤမး နဃုသကိးမ့ၢ်ဧါ ယဃုအဝဲဒၣ် ယဟဲအိၣ်တခွါမး တခွါတခွါ ဟဲအိၣ်ကိးလၢသုးခိၣ်ကပၤမး နဟဲကဆံလဲၣ်တသ့ၣ်ညါသ့ၣ်ဘၣ် အကွၢ်လၢကရၢကဝီၤမံၤဒိၣ်န့ၣ် ဒိၣ်ယပှဲၤလီၤ ပမ့ၢ်လဲၤလၢလ့ၣ်ခဲမံၤဘၣ်ပကပျးသု ယဟဲတုၤလၢ Canada လံမး ယဟဲတုၤလၢ Canada လီၤ ယဟဲအိၣ်ပှဲၤဖါတံၢ်မး အဝဲပလီၢ်ဖးဒီးန့ၢ်ဝဲဒ်လဲၣ် န့ၢ်ဆံ လၢန့ၢ်ဆံဘျဲၣ်မး ကဟဲတုၤဆိတၢ်ဘျီလီၤအဃိန့ၣ် ပထံၣ်ဘၣ်တၢ်ခုလီၤမး ခဲမုၢ်ဆ့ၣ်န့ၣ် ပကလဲၤဟးလၢအဝဲဒၣ် ဘၣ်လဲၣ် ခဲမုၢ်ဆ့ၣ်ပကလဲၤဟးလၢအဝဲလ့ၣ်ဘဲမး နာ်က့အဝဲတဒဲလဲၤဒံးဘၣ် ပကထံၣ်လိာ်သးကဒီးလၢမုၢ်လွံၢ်နံၤမး ပကဒိဝဲယပှဲၤလီၤ နကတဲဒၣ်မံၤအဒ် လိၣ်ဘၣ်ဒၣ် အမ့ၢ်န့ၣ် ဒိဝဲလၢ Canada လံမး အကဲယဟဲတုၤလံ အဝဲ ယဟဲတတုၤဘၣ်န့ၢ်ဝဲဒၣ်နံၣ် 10 လံမး လၢအဝဲ Canada န့ၣ် အဝဲလီၤဖးန့ၢ်နံၣ် 10 အဃိန့ၣ် ပဟဲထံၣ်အဆိကတၢၢ်တဘျီလီၤမး အဃိန့ၣ် ဘၣ်စံးဘျုးဝဲဒၣ်မ့ၢ်တဲန့ၣ် တၢ်စံးထီၣ်ကဲထီၣ်မး ပဟဲထံၣ်လိာ်သးဒီး ဘျီဒ်ထံၣ်ဘၣ်ယၤ ဒိၣ်ဘၣ်ယၤလီၤ သးခုလီၤ ယဲဒၣ်က့ၤသးခုယ့ၢ်လီၤ အဃိန့ၣ် ထံၣ်ဘၣ်အီၤန့ၣ် မ့ၢ်ဘၣ်တဲန့ၣ် အဆိကတၢၢ်တဘျီလီၤမး ဟးယံာ်လံထံၣ်ဘၣ် အခံခဲအံၤ ခဲမုၢ်ဆ့ၣ်ပကလဲၤဟးလၢ သုမး ကနံၣ်နံၣ်ဆံဘျဲၣ်လံမး အဃိန့ၣ် ပဟဲ ခဲခဲအံၤ ယၤဒၣ်က့ၤဆိကတၢၢ်လီၤတဘျီခဲအံၤန့ၣ် ခဲမုၢ်ဆ့ၣ်န့ၣ် ပကလဲၤခဲပ့ၤလီၤမး အဃိန့ၣ် ပကပျးသုလၢ မ့ၢ်လဲၤခဲပ့ၤမးမး ပကဒိဝဲယပှဲၤလီၤ ကဝဲဒၣ်ပကွၢ်တၢ်ဂ့ၤတၢ်အံၤ အီၣ်ပျးသုမးလၢ်လၢ်ဆးဆးလီၤ fresh fresh အီၣ်ပျးသုခိၣ်ဝဲ တၢ်တဂ့ၤကဝဲဒၣ်မ့ၢ်တၢ်အိၣ်ဖီကဲး ထံဆၢ ထံဆၢ ပဒံ ယၤလၢတၢ်ချၢန့ၣ် ယၤဘျဲၣ်တၢ်ချၢ ဟဲအီၤလၢတံၢ်ယၤဒီး ပဟဲအီၤတၢ်ယဲၢ်ပှၤအံၤ ဟဲအီၤတၢ်ယဲၢ် တၢ်ယဲၢ် ဟဲအီၤ တဘျီတခီလီၤ တၢ်ယဲၢ်လၢ်လၢ်ဆါဆါလီၤ လၢ Canada မ့ၢ် လၢ Canada ဟဲအီၤတဘျီတခီလီၤ ဒုးဟဲလီၤမး ဟဲအိၣ်ဒံးဒံးလီၤ တသီခံသီလီၤလံ ယိဖိလဲၤလၢဖါတံၢ်ဒီးလီၤ တၢ်ယဲၢ်လၢ်လၢ်ဆါဆါလီၤ ယိဖိအီၣ်လီၤအံၤ ခဲကဲပက့ၤလၢဒဲးလီၤနီၤ အပျံၤအိၣ်ဒံး အိၣ်လၢထဲပူၤဒီး အိၣ်ဒံး ကဟဲတုၤလၢဖါတံၢ်ဒၢးလံ ပှၤပျးဒ်အံၤ လၢ ခံဘၣ်တၢ်လၢ Canada မး လၢပူၤက့ၤတၢ်က မ့ၢ်လၢ ခဲယဟဲတုၤလၢဖါတံၢ်ဒၢးလံမး အဝဲဒၣ် ယဟဲတုၤဝဲဒၣ်ဆိတၢၢ်ဘျီမး ယဟဲအီၣ်ဝဲဒၣ်တၢ်ယဲၢ်လၢဒ် ပှၤမၤမံတၢ်ဝံၤလံ လၢတၢ်ဒိးတၢ်လၣ် လၢခါကသံခီၣ်ဘ့ၣ်ဘၢမး လၢတဘီဆံၣ် စုမိၢ်စါလံ အီၣ်ပျဲၢ်သုတမီလီၤလံ ဖဲမၤလဲၤတၢ်တီအံၤ ပာ်ယၤပာ် လဲၣ် တလူၤကွဲမၤလဲၤထီၣ်ဘၣ် တလူၤကွဲလဲၤထီၣ်ဘၣ် လဲၤထီၣ်ဘၣ် အဒ်သိးလဲၤမူထဲနၤန့ၣ်မး ပတလဲၤထီၣ်က့ၤလီၤ တဒိးလံဘၣ် တၢ်ဘျီထံလီၤ အဝဲအကဲဃၣ်လီၤယၤ ကဒ့အီၣ်ဝဲဒၣ် အဲၣ်ဖၢသၣ်လၢအဝဲ Canada အီၣ်ဘၣ်သးဒ့ယဲဒၣ် အဝဲအဲၣ်ဒိးဒ့ယဲဒၣ် ဟဲဒ့အီၣ်သၣ်လၢ ယတဲအဝဲ အဲၣ်ဒိးဒ့အဲၣ်ဖၢသၣ်လီၤ ကဒိဒီး video မးတဲဒၣ် မၤထီၣ်လၢကူ မၤလၢဖုၣ်ထူၣ် ဟဲဒ့အီၣ်အဲၣ်ဖၢသၣ်လၢအဝဲ Canada လၢ ဘျီအဖိသၣ်ဘျီ အမံၤလဲၣ် လီၤလၢအဝဲဒ်န့ၣ် ဃီလဲၣ် mix အဝဲ mix အကါပျံၤ mix mix အကါပျံၤ မၤမနုၤလီၤခဲ အဲၣ်ဖၢသၣ်အံၤ ဒ့အီၣ်အဲၣ်ဖၢသၣ် တၢ်ဖီတ မ့ၢ်န့ၢ်ပှဲၤန့ၣ်ဘၣ်လံ ဖီတ ဟဲဒ့အီၣ်အဲၣ်ဖၢသၣ်လၢ အကံၣ်လံ အပျ့ၤ ဟဲဒ့အီၣ်တၢ်သၣ်လၢအဝဲ လဲၤန့ၣ်လီၤ ကွၢ်သးဘိၣ်ဝံၤလံ ဘၣ်လဲၣ် ဆိကမိၣ်ပဒဲးတၢ်ရဲၣ် ပှၤကါဖိထဲန့ၣ် ကဲ ဘၣ်လဲၣ်လီၤ ခဲအံၤဝဲဒၣ် ပဟးလၢအဝဲဒၣ် အူဒၢသရိာ် လၢအဝဲ Canada ထိၣ်ခိၣ်ခံဒီဘ့ၣ် ဘၣ်သးအီၣ်န့ၣ်လၢ Canada, Canada နဲအီၣ်န့ၣ်, ကကဲ ပဟဲ order ဒၣ်လၢအဝဲ Canada တဝဲဆဲးမး, ဟဲထိၣ်ခိၣ်ခံ ဟဲထိၣ်ခိၣ်ခံ လၢဖးဒ့လီၤန့ၣ် ဟဲ order ဒၣ် ဟဲ order ဒၣ် လၢ Canada အဝဲတရူးဆဲးမး, ကဲဖဲ order ဝဲဒၣ်အဝဲ ထိၣ်ခိၣ်ခံ ထိၣ်ခိၣ်ခံ, ဘၣ်လဲၣ်, တဘၣ်ဒီး တဘၣ်ဒီး ပကလဲၤအီၣ်ဒီး ဟဲအီၣ်လၢကါပူၤဟဲ, ကဲဒၣ်လၢအဝဲ, ဟဲအီၣ်တၢ်လၢကါပူၤခဲအံၤ, မၤဒိၣ်ယဲကဘၣ်နီၣ်လၢ ဟဲအီၣ်တၢ်လၢကါပူၤ, breakfast မၤဘၣ်ကဲဒၣ် breakfast တချုးလဲၤလၢလ့ဘဲတပၤ, ဂီၢ်လၢ်လၢ်ဆါဆါလီၤ, တၢ်ဟဲယကဲဒၣ် ဖိဃံဘီၣ် လၢ ကိရံယါတၢ်အီၣ် ဖးညါစံ ဆိညါမံ အဝဲ ဆဲးဖဲယသ့ၣ်ညါဘၣ် ကဲဒၣ်အဝဲတရူးဆဲးမး အီၣ်ဒၣ်ဘဲလီၤ. ဘၣ်တံၢ် အီၣ်ဘၣ်ဒ်ဒီး ဃုဘီၣ် တၢ်ဟီကဲ ပမ့ၢ်မၤပကလဲၤပျးသုလၢလ့ၣ်မး, အမၤအံသၣ်ဆၢမ့ၢ်အတၢ်ဆၢလဲၣ်ဒ်ညါ, အကဲပက့ၤတၢ် Hello everybody, ခဲခဲယဟဲတုၤဝဲဒၣ်လၢ Canada ခဲပ့ၤလီၢ်လံမး အဃိန့ၣ် ယကအီၣ်ပျးသုတၢ်မး ကဲဖဲဆီလီၤပတဲဝံၤမး, ပျးသုအ view တကဲးဒီးန့ၣ် အ view, view တဖၣ်န့ၣ်လီၤ, view လၢ city လၢပကအီၣ်ပျးသုတၢ်တကဲးဘၣ်တၢ်အီၣ်ဒီး, အီၣ်ပျးသုတၢ်အီၣ်ဝဲ တၢ်အီၣ်ဒီး, ဘၣ်လဲၣ်, မ့ၢ်နၤလဲၣ်, ပှၤတၢ်အိၣ်တဂၤဒီးန့ၣ်, ကံလၢလၢ Canada မး, ဒီးကွၢ်တၢ် view ခဲခဲလၢာ်, view တဖၣ်န့ၣ် ကဲ ဟဲတုၤလၢ ခဲပ့ၤကြီန့ၣ်မး ပျးသုလၢန့ၣ် ခဲပ့ၤလီၢ်ဖးန့ၣ်လီၤ လၢ Canada ခဲပ့ၤကြီ, စူၢ်က့ၤဘၣ်က့ၤတံၢ်, ပဟဲခဲပ့ၤဒီဒူၣ်, ခဲပ့ၤကြီ ခဲပ့ၤကြီ လၢ Canada ခဲပ့ၤကြီ, ဟဲတုၤလၢမီၢ်အံၤ ပျးသုအ view နီၤ, view ဖးန့ၣ်လီၤန့ၣ်, အိၣ်ဒံးလၢဖျၢၣ်ဒံး ခဲပ့ၤကြီ, ခဲပ့ၤကြီဒံးလၢတဖျၢၣ်ဒံး, လၢ Canada ခဲပ့ၤကြီ, ပျးသုအ view မး, ပျးသုအ view, လဲၤပျးသုအ view နီၤ, အံၤလ့ၣ်တဘ့ၣ်ဖးန့ၣ်လီၤ လ့ၣ်တဘ့ၣ်လါတံၢ်, လ့ၣ်တဘ့ၣ်ကဲဒၣ် view ဖးန့ၣ်လီၤမး လ့ၣ်ဘ့ၣ်, ကျဲန့ၣ်မၤသးယဲမးလံ, ကျဲ, ကျဲယၤမး, view က့ၤတံၢ်, ပျးသုလၢလ့ၣ်ဘ့ၣ်အ view ကဲ, လ့ၣ် view ဖးန့ၣ်လီၤလ့ၣ်ဘ့ၣ်, လၢအံၤန့ၣ်အ view, view ဖးန့ၣ်, အ view က့ၤတံၢ်, လါတံၢ်လီၤလ့ၣ်ဘ့ၣ်, ကလါတံၢ်, လၢ Canada မး ဟဲတုၤတကၠိၢ်ဖိအံၤလီၤမး ခဲန့ၣ်အ view ဒံး, လၢ Canada view န့ၣ်လီၤ. ဖးန့ၣ်လီၤ. လၢဒံး, လၢဘၣ်အိၣ်ခူသူၣ်ဝဲလဲၣ်, လၢယၤ view ဖးန့ၣ်လီၤ, ဟဲတုၤလံ လၢအဝဲ Canada လ့ၣ်မး, လ့ၣ်ဝဲလ့ၣ်, တၢ်မၤအက့ခဲကဲအီၤဒုး, ဘၣ်လၢဆၢစဲးလံ, ဆၢစဲးယၤဝဲ, မ့ၢ်ဘၣ်ယၤဒုးမၢလီၤအံၤစူရဲတနၤဝဲ ခဲအံၤဟဲဟးလၢအဝဲဒၣ်လ့ၣ်ဘ့ၣ်မ့ၢ်ဒိၣ်လီၤ လါတံၢ်လ့ၣ်ဘ့ၣ်, ကဲမ့ၢ်ဆဲးလီၤလၢဖးလါတံၢ် Everybody, everybody, လ့ၣ်ဝဲမံၤ, အရိ, ကဲလ့ၣ်မး, ခဲအံၤအီလၢထံဝံၤမး အဃိန့ၣ်, အဃိန့ၣ် ပကလဲၤပလ့ၣ်အသီတဘ့ၣ်, အီလၢထံဝံၤလံတၢ်, ကဲ, ဝံၤတဘျီဃီလံ, လၢ ice cream န့ၣ် အီလၢထံဝံၤလံ တကၠိပကလဲၤသီဒီးလီၤ, မၤနီၣ်အဝဲဒိနီၣ်ခံတနံၤဘၣ်လီၤ, တတီၤလီၤလီၤ, Joker got them heat. တၢ်ဒိးန့ၣ်တအိၣ်တမံၤဘၣ် မိၢ်ပၢ်တၢ်အဲၣ်, ပကွၢ်နၤ ပကွၢ်နၤ စးထီၣ်လၢနီၢ်ဒိၣ်တဟး သံဒီးဟးဒိၣ်ဖဲ, တပာ်ကျီတပာ်ကျဲ, မိၢ်ပၢ်တၢ်အဲၣ်, လီၤကစူၤလီၤကစဲး, ယၤဂီၤလံဘၣ်ဆၣ် ယမိၢ်ယပၢ်တဟးရှဲ. Good morning everybody. ခဲခဲန့ၣ် အကဲ ပကစးထီၣ်ဝံၤလံမး ပကစးထီၣ်လဲၤဟးဝဲဒၣ်လၢအဝဲ Lake Louise, the lake of my dream in my life. I about to go, so see you couple of minutes, and then I gonna meet my favorite drink, lake. สวัสดีค่ะ ဘၣ်ယိၤကၠီဒီး ตอนนี้ โคเรียเป็นที่ เลนลุยนะครับ ฉันคิดว่าเล่มนี้ชอบมากๆเลย ชอบมาก ชอบมาก 2025 เอ๊ะ คิดว่ากี่เยอะเลย 2023 2023 ตอนนี้ถึงแล้วนะครับ ครึ่งชั่วโมงนะ เพื่อทุกคนนะครับ ถ้าจะไปเอา กันต่อไป ถ้าจะไปเที่ยวที่ เก็บ สวยที่สุดมากนะครับ တကယ်လို့ ပကလဲၤလၢလ့ၣ်ဘ့ၣ်လီၤမး, ပမ့ၢ်လဲၤမ့ၢ်ဒီးယၤတထူၣ်မး. အားလုံးမင်္ဂလာပါ. အခုက အကို နေတော့ ဟို လ့ၣ်လွံ သွားမယ်နော်. နောက် 1 နာရီက နောက် 23 မိနစ်က အကို ပြန်ကြည့်မယ်. ဘာမှမဖြစ်ဘူး. အလှမှလှပဲ ပျော်မှပျော်မယ်. အခုက ကျွန်တော် ကျန်းမာရေးကောင်းတယ်. ကျွန်တော် ကျန်းမာရေးကောင်းတယ်. ထဲလည်းမကောင်းဘူး. မိုးရွာအများကြီးပဲဆိုရင်တော့ စိတ်ညစ်ပြီ. ဒါပဲနော်. Bye bye. တာ့တာ့. ခဲအံၤယဟဲတုၤဝဲဒၣ်လၢ လ့ၣ်လွံၢ်မး ယကတဲလံမး ခဲမး ယဟဲတုၤလ့ၣ် အဝဲဒၣ် အမံၤဒိၣ်လီၤမး ဖဲအဃိန့ၣ် ကွၢ်ပှၤကညီလၢလ့ၣ်လီၤ. အဝဲဝဲဆူ ဖံသးပှၢ်ယၤန့ၣ်ဘျီ ကဲ ဟဲတုၤလံ ဟဲတုၤလ့ၣ်လွံၢ် လ့ၣ်လွံၢ် ပျးတုၤဒီးပှၤကညီဟဲဒီဒူၣ်တၢ်လီၤ, လ့ၣ် ပှၤကညီဖိလၢ ကလီၤဝါဟဲဒီဒူၣ် အဘျုး ပှၤကညီဟဲဒီဒူၣ် ဟဲတုၤလံ လ့ၣ်ပှၤကညီလၢ ပျးဒၣ်အဘျုး အဘျုး အဘျုး လ့ၣ်ပှၤကညီဖိဟဲဒီဒူၣ် အအံၤလ့ၣ်ယဘျုးဖးန့ၣ် လ့ၣ်တမ့ၢ်တမံၤတသံ လ့ၣ်ဖးန့ၣ်လီၤ. လ့ၣ် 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 အဘျုးဖးန့ၣ် တၢ်ထူတကဲး ဟဲတုၤလံ ဟဲတုၤလံ. အဲ ပှၤကညီလဲၤလဲၤလီၤလံ. လ့ၣ် ပဟဲတုၤလၢလ့ၣ်လွံၢ် လ့ၣ်လွံၢ် ဖးန့ၣ်လီၤလံ. အဲ ပှၤကညီဒီဒူၣ် တၢ်ဘျုးတကဲးလံ. တၢ်ယၤလံ. မၤ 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 မၤဒီဒူၣ်. ကလၢခံဧါ, လီၤခံလဲၣ်, အလၢ လ့ၣ်ပှၤကညီဟဲဒီဒူၣ် လ့ၣ်ဖးတၢ် လ့ၣ်ပှၤကညီလဲၤလဲၤလီၤ, ပှၤကညီလဲၤလဲၤလီၤလ့ၣ်ဖး, တမ့ၢ်ပှၤကညီဖိဘၣ် ကဲကလုာ်ဂၤမ့ၢ်ဟဲလၢ ခဲဒုး ပကလဲၤဟး ပကလဲၤဟဲလီၤမး ပကလဲၤဟဲ, အန့ၣ်ဘၣ်တကၠိၣ်န့ၣ် camera န့ၣ် ကၠိၣ်လီၤဖိလီၤန့ၣ်, သ့ၣ်ဘၣ်ယဒီဒူၣ်န့ၣ်, She want me to, you want to be in my video, huh? ဒီး follow me လီၤန့ၣ် က့ၤကွၢ်တၢ်ယမး, Yeah. A lot of people, a lot of people. Oh shit, I'm gonna fly. ပှၤကညီဟဲဒီဒူၣ်လံလံ. ကတၢ်ကိၢ်လီၤဒီး ဖးဆူၣ်လီၤထံ, ဒ်ယတဲဒ် အံၣ်စရ့လးကါလီၤဒ်, အံၣ်စရ့လးကါန့ၣ် အဘၣ်ယိၣ်ဒၣ်လၢ အမ့ၢ် follow ယ follow ဆၢဘၣ်ယန့ၣ်မး, လၢတၢ်တခါလဲၤလီၤ ဆိကမိၣ် လၢလဲၤလီၤ လၢလ့ၣ်ဝဲ အဲ စ့ လ့ၣ်ဝဲ ဒံးဧါ, ဝ့ၢ် လ့ဝဲဒီး ယီၢ်ဂ့ၤတၢၢ်လီၤမးလၢ Canada ပူၤန့ၣ်, ခါလၢဂ့ၤတံၢ် ပှ့ၤပှၤညီဟဲဒီးဒူၣ်ဒံး. လ့ဝဲစံ Hello everybody, ခဲခဲအံၤ ယကဲဒၣ်လၢကထီၣ်ဝဲဒၣ် Lake Louise အကဲ လၢပှၤလဲၤထီၣ်ကွၢ်ဝဲဒၣ် ဟးဝဲဒၣ်ဒီဘ့ၣ်မး ခဲန့ၣ်ပကလဲၤဒီးပကပျးသု လၢလၢကျဲမး လဲၤထီၣ်မ့ၢ်တုၤမး everybody ခဲဒုး ယဟဲထီၣ်ဝဲဒၣ်န့ၣ်ဒၣ် 15 မံးနံးမး လ့ၣ်ဘ့ၣ်ပဟဲထီၣ်တနၣ်ရံၣ်မး အိၣ်ဒံး 15 မံးနံး ခိၣ်ဒံး ယလဲၤထီၣ်မ့ၢ်တုၤမး ယကပျးသု ဟါလီၤပူၤခါန့ၣ် ဝဲ view လံဖးလံဖး ကဲဒုး ပလဲၤထီၣ်ဝဲဒၣ် ကအိၣ်ထီၣ်က့ၤဖဲ 15 မံးနံးလီၤမး ကွၢ်ဝဲညီတူၢ်တၢ်လီၢ်ခံ ဒိလံ Everybody ခဲအံၤ ယထီၣ်တုၤဝဲဒၣ်လၢ Lake Louise အကဲအထံန့ၣ်လံမး လၢ တဲဖဲလီၤပျး ဒိ လၢ Hello everybody ခဲဒုး ယဟဲထီၣ်တုၤဝဲဒၣ်လၢ Lake Louise အ trail လံမး တၢ်ဒီးယမ့ၢ်ဒိၣ်တၢ်လီၤမး လၢထီၣ်တံၢ်လံ တၢ်လီၤတံၢ် Joker got them heat. ပျဲသဖျါဒီဘ့ၣ်လီၤအံၤ ပဟဲထီၣ်လၢဖီခိၣ်တၢၢ်လီၤမး ဘၣ်ဟဲထီၣ်ညါ 3 နၣ်ရံၣ်တီၢ်ဝံၤညါ ဘၣ်ဒိၣ်ယၤ ပျဲသ view မး အဝဲမ့တမ့ၢ်လၢ လီၢ်ကီ view ဘၣ်ဒီး တၢ်တီၤဒီး ဟဲထီၣ်ဝဲဒၣ်တဘူၣ်ဘၣ်မး ဟဲထီၣ်တပ့ၢ်ဘၣ်မး မ့ၢ်တဲန့ၣ် ပျဲလၢ view ကဲ view ဖးန့ၣ်လီၤ. Joker got them heat. လၢ drill လံမး တၢ်န့ၣ် ကဲဒၣ် လၢယဲၢ်န့ၣ် ယဟဲထံၣ် ယသု လၢတက့ၢ်ဖျါဂ့ၤလီၤ. မ့ၢ်ဒိးအဘံဖးခဲလၢာ်လံန့ၣ် ဖးခဲလၢာ်လီၤ. ဝဲဒီးတၢ်ဘ့ၣ် တၢ်ဒီးဖျါခဲလၢာ်လီၤ. အန့ၣ်လီၤလံ ယသုလၢမ့ၢ်ညါ လ့ၣ်လွံၢ်လံ အကဲဆ့ကၤဘ့ၣ်သုထံၣ်ဧါ, တဲပှၤညီဟဲထီၣ်ဒိၣ်, လ့ၣ်ဘ့ၣ်အမံၤဒိၣ်တၢ်လီၤမး လၢခဲဒၣ်ပူၤ, ကသုအ view ဒံးဘၣ် လ့ၣ်ဘ့ၣ်ပှၤညီဟဲထီၣ်ဒိၣ်, လၢအဝဲအ view လၢန့ၣ် ကတဲအပဂဲၤဒ်လီၤမၢ်ၡါသံ, ကနၣ်ဒၣ်အံၤန့ၣ်တ